Hello hello hello, ကနၣ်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 , ကၢ်ဘျုးဒိၣ်ကတဲဒၣ်တစဲးနၤ, ကတဲဘၣ်, ကတဲဒၣ်တစဲးဖိ, ဒီးခီဖျိလၢ ပဝဲဒၣ်ပကဲထံဖိကီၢ်ဖိပှၤကမျၢၢ်ဒီး ခီဖျိလၢပသးလီဘၣ်ပထံကီၢ်တၢ်သဘျ့ဒီးပသးလီလၢပနၢၤဒုၣ်နၢၤဒါအဃိန့ၣ်, ဒီးပလူၤကနၣ် တၢ်ကစီၣ်, ပလူၤကနၣ်တၢ်ကစီၣ်, တၢ်ကစီၣ်သ့ၣ်တဖၣ်ဟဲဃီၤအမျိုးမျိုး ပကနၣ်, ပနၢ်ဟူဖဲန့ၣ် ပနၢ်ဖဲန့ၣ် ပနၢ်ဟူဖဲအံၤ ပနၢ်ဖဲအံၤ, ဒီး တခီတဘျီဒီး ကဲထီၣ်က့ၤပတၢ်ဂံၢ်စၢ်ဘါစၢ်ဒီးပဝဲလီၤမး. ယအဲၣ်ဒိးတဲလၢဆီဒၣ်တၢ်လၢတၢ်ကစီၣ်သန့ဖိသ့ၣ်တဖၣ်လၢ ဒီးပှၤထံၣ်ဘ့ၣ်ထံနီၤဖးတၢ်သ့ၣ်တဖၣ် ခဲအံၤဒုး ပပတုာ်ကွံာ်ကသ့ကီးလံမး, ယဆိကမိၣ်န့ၣ် ပပတုာ်က့ၤကသ့ကီးလံ. ဒီးယနီၢ်ကစၢ်ဒၣ်ယဲ ယကပတုာ်က့ၤဒီး ယကတဲ, ယမ့ၢ်တဲဒၣ်လဲာ်ဘၣ်ဆၣ်သနာ်က့ ကတဲက့ၤလၢတၢ်ဃူတၢ်ဖိး ကအိၣ်ထီၣ်က့ၤ, ယၤခီယၤဘၣ်ဒီးတၢ်နၢ်ပၢၢ်ကမၣ်လိာ်ပသးသုတအိၣ်လၢၤတဂ့ၤန့ၣ်လီၤ. ပနၢ်ဟူဘၣ်လၢ သုးက့လွံၢ်ဒီးတၢ်အိၣ်သးကဲထီၣ်သးဝံၤန့ၣ် နၢ်ဟူက့ၤလၢတၢ်ကစီၣ်သန့လၢဝဲတဒူၣ်တဲတမျိုး, ဒီးလၢယကိးနီၢ် ဒ့မုၣ်သုးက့လွံၢ်ဒီးတမျိုး, နာ်က့န့ၣ် ခဲအံၤဒုး ယသးန့ၣ်မး တမ့ၢ်လၢယသးဟ့ယပှၤကလုာ်ဒီး တမ့ၢ်လၢယသးဟ့တၢ်ကစီၣ်သန့နီတဂၤဘၣ်. ယသးက့ၤက့ၤဆူယနီၢ်ဒ့မုၣ်သုးက့လွံၢ်အိၣ်တစဲးတစဲးမး. ဘၣ်မလဲၣ်န့ၣ် ယမုၢ်ဂၤ ပဒီပုၢ်ဝဲၢ်ကၠါမီၤအမိၢ် နာ်က့အဆဲးကျၢယၤဒီးတဲဝဲဒၣ် တဲဘၣ်ကိးဂၤဒဲး လၢတၢ်ကစီၣ်သန့မ့ၢ်ဂ့ၤ ဖဲလဲၣ်မ့ၢ်ဂ့ၤန့ၣ် တဲဖိဒံဖိသၣ်ကဲန့ၣ် ဖိဒံဖိသၣ်နာ်က့န့ၣ် အဝဲသ့ၣ်လဲၤထီၣ်တၢ်မဲာ်ညါဒီး ပဟးဒုးဒွဲၣ်စံးအၢကဒိဆါ မတၤအါတလၢန့ၣ် ဖိသၣ်နာ်က့ ကနၣ်ဝဲတမုာ်ကဘၣ်ဒၣ်ဝဲ. အဃိန့ၣ် ပှဲၤအံၤဘၣ်လံမး, ပှဲၤအံၤဘၣ်လံ. ဒီး video clip သ့ၣ်တဖၣ် ဒီဒူၣ်ဒီထၢလီၤ ယဒိးန့ၢ်ဘၣ်လံ. တၢ်မ့ၢ်တၢ်တီဒ်လဲၣ် ပှၤကဒိးပှဲၤဝဲဒ်လဲၣ်န့ၣ် ယနၢ်ဟူဘၣ်ဒီး ယကနၣ်ဘၣ်မး. ဒီးတၢ်အိၣ်သးသ့ၣ်တဖၣ်ဒုဒီး ယထံၣ်ဘၣ်ခဲလၢာ်လီၤမး. သုမ့ၢ်အဲၣ်ဒိးကွၢ်ဘၣ်ဃီဒီး ဆဲးကျၢယကၠါဘျံးဒွဲၣ်လံ, ကၠါဘျံးဒွဲၣ်က screen share န့ၢ်သုဒီးကပျးသုအထီၣ်အထါမး. နာ်က့န့ၣ်လၢကပျးသုက post န့ၢ်သုဒု တ post ဘၣ်မး, တၢ်ဖံးတၢ်မၤသ့ၣ်တဖၣ် တဝံၤတကဲဒံးဘၣ်အဃိန့ၣ် သုမ့ၢ်သးအိၣ် ထံၣ်ဘၣ်တၢ်မ့ၢ်တၢ်တီခီန့ၣ် ကဲဒုးသ့လီၤမး. တမ့ၢ်ယသးဟ့သုနီတဂၤဘၣ်. ဒီးအိၣ်ဒၣ်တမံၤလၢယအဲၣ်ဒိးတဲပျးက့ၤသု ဒ်ပမ့ၢ်ထံဖိကီၢ်ဖိပှၤကမျၢၢ်အသိး, မ့ၢ်သ့န့ၣ် ပက shut up တစဲးဖိမး. အဃိန့ၣ် ဒီးလၢပဒီပုၢ်ဝဲၢ်ခွါ ဘိကၠါမီၤပကိး ဘိကၠါမီၤ နမ့ၢ်ယူၤထါန့ၣ် အမိၢ်ဒၣ်လဲာ်နာ်က့ဒီး နဖိတဂၤထီၣ်လၢတၢ်မဲာ်ညါဒီး ဒ်သိးသကိးဒီး ကနၣ်က့ၤလၢ ပှၤဘဲၣ်ထံနီၤဖးခီဒီး ပှၤဘဲၣ်ထံနီၤဖးဝဲဒၣ် ယဲန့ၣ်ဘျီဒုး အဝဲဒၣ်နာ်က့ အသးတမုာ်ဘၣ်မး ကနၣ်ဝဲတမုာ်ဘၣ်. ဒီး အကစၢ်အဲၣ်ဒိးတဲဝဲလၢသုတဲဃူတဲဖိးတၢ်မ့ၢ်သ့န့ၣ် တဲယၤခီလၢတၢ်ဃူတၢ်ဖိးအကျဲန့ၣ် ယမုၢ်ဂၤတဲဝဲယဲန့ၣ် အဃိန့ၣ် ပဘၣ်တဲလၢ တၢ်လီၤဖးတၢ်အ့ၣ်လိာ်ဆိးက့လိာ်အိၣ်ဒီး ဘၣ်ဖိဒံဖိသၣ်န့ၣ် သူၣ်ချ့သးချ့မး, တဘျီတခီၣ်န့ၣ် ကနၣ်ဒီးမ့ၢ်တမုာ်ဘၣ်န့ၣ် ဘုးသူၣ်ဘုးသးတန့ၢ်ဘၣ်. အဃိန့ၣ် တဘျီညါအံၤ ယဲနာ်က့ မ့ၢ်လၢတၢ်ဘဲၣ်အုၣ်ဘဲၣ်သီခီဒုး လၢညါခါဒီးပကနၣ်ဒီး ပကနၣ်ပှၤတဲ အဂ့ၤအါလၢနဒူၣ်ဒီး ဘၣ်နာ်က့ ပနၢ်ဒီး ပတဲဘၣ်ကလီၤမး ဒီးယအဲၣ်ဒိးတဲဒၣ်က့ၤလၢ ဒ်သိးပကၠီသုးခိၣ်ဖိလ့သ့ၣ် ပကၠီ ပဒွဲၣ်အနၢ်သ့ၣ် ယကဒိ ဒုးဒွဲၣ်ဘၣ်ကလီၤမး ယဲနာ်က့ ဒီးဝံသးစူၤပျၢ်ဘၣ်ယတၢ်ကမၣ် ကၠီသုးခိၣ်ဖိလ့ ဒီးကၠီပဒွဲၣ်အနၢ် ဒီးပခိၣ်ပနၢ်အါဒံအါဂၤ လၢသုးက့လွံၢ် ယကကဒိးဒုးဒွဲၣ်ဘၣ်သု ယကကဒိးဆါဘၣ်သု ဘၣ်ဆၣ်နာ်က့ ခီဖျိလၢတၢ်အဲၣ်ဒိၣ်အါအဃိဒီး တၢ်အဲၣ်သ့ၣ်တဖၣ်လုၢ်ဘၢဒီးတၢ်သးအံၤန့ၣ်ဟဲထီၣ် ကဲန့ၣ်ဒီးကတဲဘၣ်ကလီၤမး အဃိန့ၣ်ဒီး ဝံသးစူၤပျၢ်လိာ်သးတၢ်ကမၣ် အဝဲ ယထံၣ်ဘၣ်လံမး ပခိၣ်ပနၢ်အတၢ်မၤန့ၣ် အဘျီဝံၤ proof ယထံၣ်ဘၣ်လံ video clip ပှၤလၢ တသ့ၣ်ညါတၢ်အထီၣ်အထါ အဲၣ်ဒိးသ့ၣ်ညါတၢ်အထီၣ်အထါလၢဒ်လီၤဆဲးအခီဒုဒီး ဟဲဆဲးကျၢဆဲးကျိးလၢကၠီပျံၤဒွဲၣ်အီၤသ့မး, ဒီးကၠီပျံၤဒွဲၣ်က screen share န့ၢ်သုဒီးကပျးသု, ဆှၢန့ၢ်သုဒုတဆှၢဘၣ်, တၢ်ဖံးတၢ်မၤသ့ၣ်တဖၣ် တဝံၤတကဲတဝံၤတဒဲးဒံးဘၣ် ဒ်သိးဒီးလၢနီၢ်ဒ့မုၣ်သုးက့လွံၢ်တဲန့ၣ်မ့ၢ်မး, အဃိန့ၣ် ပတၢ်ကစီၣ်သ့ၣ်တဖၣ်န့ၣ် ဒီးဆှၢလီၤန့ၢ်သး, ဒီး တခီဂ့ၤတခီဂ့ၤဒီးမၤလၢတၢ်မ့ၢ်တၢ်တီ ဒီးလီၤဆီဒၣ်တၢ်ယဲ ယအဲၣ်ဒိးတဲက့ၤလၢပဒီပုၢ်ဝဲၢ်လၢ ပသုးမုၢ်ဒိၣ်လၢ ပကိးလၢ KTLA န့ၣ် ပုၢ်ဖိဝဲၢ်ဖိသ့ၣ်ဧၢ, ဒီးမုၢ်ဂၤဖါတံၢ်သ့ၣ်ဧၢ, အဝဲ ဂ့ၤလၢပဖီၣ်လိာ်စုမၤသကိးတၢ်ခီန့ၣ် နၢ်ပၢၢ်လိာ်က့ၤသးယၢ်ခီယၢ်ဘၣ်ဒီး ခံကဘၣ်လၢာ်ဒီးလၢသုးက့ ပကရၢမိၢ်ပှၢ် ပ KTLA သ့ၣ်နာ်က့န့ၣ် ဝံသးစူၤပျၢ်လိာ်က့ၤသးတၢ်ကမၣ်ဒီးဝံၤလီၤ. ပမၤလၢပုၢ်ဖိလီၢ်ဖိလီၢ် မၤလၢဝဲၢ်ဖိလီၢ်ဖိလီၢ်န့ၣ် နံၣ်ထီၣ်ဘၣ်ဆီဟံၣ်လၢ ပမိၢ်ပၢ်ဖံဖုအတၢ်ကတိၤသ့ၣ်တဖၣ် သိၣ်လီၤသီလီၤပှၤဒီဒူၣ်ဒီထၢလီၤ. ပမ့ၢ်ဆီၣ်ရိလိာ်ပခံန့ၣ် ပနုာ်လီၤမး. ပှၤန့ၣ်က့ ပကဲထံဖိကီၢ်ဖိပှၤကမျၢၢ်လၢထံချၢကီၢ်ချၢဒီးလၢပှၤထံဂုၤကီၢ်ဂၤန့ၣ် ပတၢ်လဲၤခီဖျိကဲအံၤမ့ၢ်န့ၣ် ပတအဲၣ်ဒိးလဲၤခီဖျိလၢၤဘၣ် တုၤလၢဖိကၠိလံၤကၠိလံၤကၠိလါကၠိ တကၠိဘၣ်တကၠိလၢၤဘၣ်န့ၣ်. အဃိန့ၣ်ဒီး မၤသကိးလၢမဲာ်ညါ ဒီးလၢလီၢ်ခံ လၢထံချၢကီၢ်ချၢန့ၣ်ကဲဒီး မ့ၢ်သူၣ်အိၣ်သးအိၣ်ဒီး ပကဆီၣ်ထွဲမၤစၢၤ လၢတဂၤလၢအသနၢၣ်လၢမၤန့ၢ်မၤသ့န့ၣ်, အဃိန့ၣ် လိၣ်ဘၣ် တၢ်နၢ်ပၢၢ်အိၣ်ထီၣ်က့ၤမးလၢမုၢ်မဆါတနံၤ ပတဒုးနဲၣ်လိာ်ပသးလၢပစုနၢခိၣ်လၢၤဘၣ်မး. တခီတဘျီန့ၣ် ပဒုးနဲၣ်ပှၤလၢပစုနၢန့ၣ်တဘိလီၤ, ပစုနၢအါဘိန့ၣ် ဒုးနဲၣ်က့ၤလၢပအိၣ်လီၤ. အဃိန့ၣ် ကၠီပျံၤဒွဲၣ်ဒုး ဘီၣ်ယၢ်လီၤသးလံမး, တနံၤညါအံၤဒီးဆူမဲာ်ညါန့ၣ် မ့ၢ်တဲဒၣ်ဒၣ်လဲာ်ဘၣ်ဆၣ်သနာ်က့န့ၣ် ကဟ့ၣ်ဂံၢ်ဟ့ၣ်ဘါဒီးတဲဃူတဲဖိးလီၤ. ပှၤလၢမ့ၢ်စံးအၢဘဲသီ ကၠီပျံၤဒွဲၣ်ဖဲလဲၣ်ဖဲလဲၣ်ဘၣ်ဆၣ်သနာ်က့န့ၣ် ကၠီပျံၤဒွဲၣ်တသးဆံးဘၣ်. အခဲအံၤဒုး proof လံမး ပခိၣ်ပနၢ် ပခိၣ်ပနၢ်မၤတၢ်မူမူနီၢ်နီၢ်လီၤ. တမ့ၢ်တၢ်ဂဲၤလိာ်ကွဲဘၣ်, တၢ်ဒုးန့ၢ်က့ၤထံဒုးန့ၢ်ကီၢ်န့ၣ် တမ့ၢ်ဒ်သိးဒီးပအိၣ်တကွံသၣ်အဘ့ၣ်အဖံးဘၣ်. အဃိန့ၣ်ဒီး နၢ်ပၢၢ်က့ၤမး ပကနၢ်ပၢၢ်သကိးသကိးက့ၤလၢတၢ်ဂ့ၢ်အံၤလီၤ. မ့မ့ၢ် တဲလိာ်သးဟ့ၣ်ဂံၢ်ဟ့ၣ်ဘါလိာ်သးကဲအံၤလီၤ. ယွၤဆိၣ်ဂ့ၤ ပဝဲဒၣ် ပပှၤကလုာ်ကညီဖိ လီၢ်ယံၤလီၢ်ဘူး ထံချၢကီၢ်ပူၤ ကိးဂၤဒဲးတက့ၢ်.